ဂီၤနံၤဟါလၢအဂ့ၤ, တနံၤဒီးနၣ်ရံၣ်အံၤန့ၣ် ယအဲၣ်ဒိးကတိၤတၢ်တစဲးဖိ, တၢ်မၤတမံၤလၢ social media ဒ်ဒီး တၢ်တဲတၢ်လၢ Facebook မ့ၢ်ဂ့ၤကအံၤန့ၣ် ယတဲတၢ်တဘၣ်ဘၣ်. ယတဲဘၣ်လၢတၢ်ကလိာ်ကလဲာ်, ဘၣ်ဆၣ်သနာ်က့ဒီး ဆၢကတီၢ်ခဲအံၤန့ၣ် ယတဲလီၤတၢ်န့ၣ် တမ့ၢ်တၢ်ကလိာ်ကလဲာ်ဘၣ်. ယၤန့ၣ် ယအိၣ်လၢဘျ့းဒဝဲၢ်, ယအိၣ်တၢ်လီၢ်န့ၣ်ကဆီဝါ, ယသဝီန့ၣ်မ့မ့ၢ်ကဆီဝါ, ဒီးယအိၣ်လၢဘျ့းဒဝဲၢ် ယဟဲ ယအိၣ်လၢထါမံၤခဲ, ဘၣ်ဆၣ်သနာ်က့ခဲအံၤန့ၣ် ယအိၣ်လၢ Australia, New South Wales, Sydney. လၢယအဲၣ်ဒိးတဲတၢ်တနံၤန့ၣ် ယအဲၣ်ဒိးတဲဒုးသ့ၣ်ညါဘၣ်ထံဖိကီၢ်ဖိကမျၢၢ်တနီၤလၢအသူၣ်အိၣ်သးအိၣ်ဝဲ, ဘၣ်ဃးဒီးတၢ်မၤဝဲဒၣ် ID card တဘ့ၣ်အံၤန့ၣ်, ပှၤလၢအဲၣ်ဒိးမၤသ့ၣ်တဖၣ်န့ၣ်, ယတံၤသကိးမ့ၢ်ဂ့ၤ, ယပှၤကလုာ်လၢထံဆၢကီၢ်ဆၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, မ့ၢ်အဲၣ်ဒိးမၤသ့ၣ်တဖၣ်န့ၣ် တသုဆဲးကျၢဆဲးကျိးဒီးယၤသ့, တမ့ၢ်ယမၤ scammer ဘၣ်, ယမၤလိၤလိၤဘျၢဘျၢဆူ ယပှၤကလုာ်အဂီၢ်လီၤ. ပမ့ၢ်ကွၢ်န့ၣ် ခိၣ်နၢ်ခဲလၢာ်န့ၣ် မ့ၢ်သံကွၢ်န့ၣ် မၤတၢ်လၢပှၤကလုာ်အဂီၢ်လီၤ. ဘၣ်ဆၣ်မုၢ်မဆါတနံၤန့ၣ် ပထံၣ်ဒီးပပဲာ်ထံနီၤဖးပှၤသ့လီၤ. အဃိဒီးယတံၤသကိးလၢထါမံၤခဲမ့ၢ်ဂ့ၤ, လၢဘီတံၢ်မ့ၢ်ဂ့ၤ, လၢအိၣ်လၢတကိလါမ့ၢ်ဂ့ၤ, လၢထံဆၢကီၢ်ဆၢတတီၤဂ့ၤတတီၤဂ့ၤန့ၣ်, မ့ၢ်အဲၣ်ဒိးမၤဝဲသ့ၣ်တဖၣ်န့ၣ် ကဆဲးကျၢဆဲးကျိးဒီးယၤသ့, ယမံၤမ့ၢ်ထူတိ, ယတမ့ၢ်ကၠီဘျ့းဒဝဲၢ် ဘၣ်မ့ၢ်ယအိၣ်တၢ်လီၢ်န့ၣ် လၢကီၢ်သူလ့ၤ ကီၢ်ဘျ့းဒဝဲၢ်ကီၢ်ရ့ၣ် သုးက့လွံၢ်, ဘၣ်ဆၣ်သနာ်က့ယမံၤန့ၣ် ထူတိ, ယ Facebook မံၤန့ၣ် ထူတိလီၤ. လၢကီၢ်လီၤဝါကျိာ်န့ၣ် ကိးဝဲလီၤထူတိလီၤ, ထူတိဆါ. အဃိန့ၣ်ဒီး ယဒုးသ့ၣ်ညါဘၣ်ထံဖိကီၢ်ဖိ ယတံၤသကိးသ့ၣ်တဖၣ်, ပှၤလၢအဲၣ်ဒိးမၤ ID card သ့ၣ်တဖၣ်န့ၣ် ဟဲဆဲးကျၢဆဲးကျိးဒီးယၤသ့, ဒီးယကမၤန့ၢ်ဖဲတၢ်သ့အိၣ်ဒီးယၤ, ဒီးယကဆဲးကျိးဆဲးကျၢန့ၣ်ဒီး ယခိၣ်ယနၢ် လၢတၢ်ဖီခိၣ်သ့ၣ်တဖၣ်, လၢလီၢ်ခၢၣ်သးသ့ၣ်တဖၣ် ဒီးယကရဲၣ်ကျဲၤစၢၤသု အဝဲသ့ၣ်မး, မ့ၢ်တၢ်ဒုးသ့ၣ်ညါဘၣ်အဝဲသ့ၣ် ဒီးတၢ်ဆှၢ message ဆူအဝဲဃိ, ယဲဒၣ်န့ၣ် လၢ Facebook ဒီးယသကိးတ upload ဘၣ်, ယလၢ YouTube ယတမၤဘၣ်, Facebook တၢ်ဂဲၤရံအဖီယမၤဘၣ်, အိၣ်ဒၣ်ယပာ်လီၤလိာ်ကွဲတဘျီတဘျီလၢလဲၤဘါယွၤမ့ၢ်ဂ့ၤ လဲၤတခွဲမ့ၢ်ဂ့ၤဒ်န့ၣ်လီၤ. အဃိဒီးယတံၤသကိးတအိၣ်ဘၣ်, မၤတကဲဒီးယဆှၢမုၢ်လၢ်လၢ ယတံၤသကိးဒ်သိး ကရဲစိမ့ၢ်ဂ့ၤ, ဖိဒိၣ်မုၣ်စကဲမူမ့ၢ်ဂ့ၤ, ပဝဲၢ်သးမံအီၤ ဘၣ်ဒိလးမး, တမ့ၢ်ပှၤမံၤကီးလၢသးမံအီၤဖိမး, မ့ၢ်ကဲအမံၤန့ၣ် ကၠီဘၣ်ဒိလးမး, အဃိဒီးကၠီဘၣ်ဒိလးန့ၣ် လၢပမၤလိအခါန့ၣ် အမါန့ၣ်ဒီး classmate ဒီးယၤလီၤ. အဃိသတးဒီးပဒုးသ့ၣ်ညါဘၣ်အဝဲသ့ၣ်, အဝဲသ့ၣ်ပှၤကွၢ်အီၤအဃိန့ၣ် ပမုၢ်လၢ်လၢအဝဲသ့ၣ်ကတဲန့ၢ်ယၤမး. ခံမံၤတမံၤန့ၣ် ပတၢ်မုၢ်လၢ်န့ၣ် ပကလဲၤလၢဖီတုာ်န့ၣ် ပမုၢ်လၢ်ကမ့ၢ်တၢ်တမံၤဃီ, ဘၣ်ဆၣ်သနာ်က့ဒီး အဝဲသ့ၣ်လဲၤကျဲန့ၣ် ပဝဲဒၣ်ထံဖိကီၢ်ဖိဒ်သိးပှၤန့ၣ် ပသ့ၣ်ညါဝဲလီၤ. အဃိသတးဒီး လၢကီၢ်သူလ့ၤထံဖိကီၢ်ဖိအခိၣ်ခးတဘ့ၣ်အံၤန့ၣ် အဂ့ၢ်အကျိၤန့ၣ် အအိၣ်ဒၣ်တၢ်သိၣ်တၢ်သီ ပှၤပာ်လီၤဝဲလၢ social media သုထံၣ်, ဒီးပှၤလၢကစံးပၠးန့ၣ် ဒ်သိးပှၤစံးပၠး ဒ်သိး ပဖိဒိၣ်မုၣ်ခ့နံစံန့ၣ် ကဲန့ၣ်စံးပၠးဝဲ, သုနၢ်ဟူဘၣ်လီၤ. အပတီၢ်ဒ်လဲၣ်ဒ်လဲၣ်မး အိၣ်ဝဲဒၣ်အပတီၢ်အပတီၢ်, အဃိဒီးတၢ်လဲၤဆူထံသဘျ့ကီၢ်သဘျ့န့ၣ် တမ့ၢ်တၢ်ဖိနဲၣ်ကဲဘၣ်မး, အဃိန့ၣ်ဒီးတၢ်ပတီၢ်ဝံၤတပတီၢ်, အဃိတၢ်ထဲခးတဘ့ၣ်န့ၣ် အပတီၢ်ထဲလဲၣ်န့ၣ် ပဖိဒိၣ်မုၣ်ခ့နံစံမ့ၢ်ဂ့ၤ, ပဖိဒိၣ်စါနံမ့ၢ်ဂ့ၤ, ဖိဒိၣ်တဘျုးဂၤပှၤတဲလီၤ ဖိဒိၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့တဖၣ်န့ၣ် တဲဝဲလီၤဝဲဒၣ်အဂ့ၢ်အကျိၤန့ၣ် ဘျုးလီၤမး. အဃိသတးဒီး ပဝဲကိးဂၤဒဲး ပမ့ၢ်တပာ်ဖှိၣ်ဒီးမၤသကိးဘၣ်န့ၣ် တၢ်တဖၣ်န့ၣ် ကီတဲာ် ပမ့ၢ်ကွၢ်န့ၣ် ဆၢကတီၢ်ခဲအံၤန့ၣ် ပှၤခိၣ်နၢ်တဖၣ်လဲၤကျဲတဂၤတဘိ လၢကက့ၤမၤသကိးတၢ်ဒီးပယီၤ ကက့ၤမၤက့ၤကီၢ်ကၠိဖိတၢ်တဖၣ်န့ၣ် တမ့ၢ်တၢ်ညီလၢထံသဘျ့ကီၢ်သဘျ့အဂီၢ်ဖိန့ၣ် ပမုၢ်လၢ်လၢ ပမုၢ်လၢ်လၢ သုကပဲာ်ထံနီၤဖးအီၤ သ့သ့ဘၣ်ဘၣ်မး. အဃိန့ၣ်ဒီး ယဆှၢ message တဘ့ၣ်ဆူ ယလီၤဆီဒၣ်တၢ်လၢထါမ့ၢ်ခဲမ့ၢ်ဂ့ၤ, ဘီတံၢ်မ့ၢ်ဂ့ၤ, တကိလါမ့ၢ်ဂ့ၤ, လီၤဆူခွ့သိခွ့ကၠူန့ၣ်သ့ၣ်တဖၣ်, ခွဲးကဝီၤသ့ၣ်တဖၣ် ခဲလၢာ်ခဲဆ့န့ၣ် သုကဆဲးကျၢဆဲးကျိးဒီးယၤမး, ပှၤလၢအသ့ၣ်ညါထံၣ်ဘၣ်သ့ၣ်တဖၣ်အံၤန့ၣ် ကဆဲးကျၢဆဲးကျိးဒီးယၤ, ဒီးပကရဲၣ်ကျဲၤ ပကဆှၢဒီး ပကမၤန့ၢ်သုမး ဘၣ်ဃးလၢ ID တဘ့ၣ်အံၤန့ၣ် ပကကိးသးလၢပကမၤန့ၢ် ပကရဲၣ်ကျဲၤဒီးခိၣ်နၢ်သ့ၣ်တဖၣ်ဒီးပကမၤန့ၢ်သု. ယသ့ၣ်ညါလၢပှၤထံဖိကီၢ်ဖိတနီၤန့ၣ်ကဘၣ်သးလီၤ. ဘၣ်ဆၣ်သနာ်က့ဒီး ဘျ့ဒဝဲၢ်န့ၣ် ယဲဒိၣ်လီၤဘျ့ဒဝဲၢ် ယသ့ၣ်ညါဘျ့ဒဝဲၢ်တၢ်အိၣ်သး, အဃိသတးဒီး ပှၤလၢအမၤဝဲတဘူၣ်သ့ၣ်တဖၣ်န့ၣ် ကဆဲးကျၢဆဲးကျိးဒီးယၤ, ဒီးကဆဲးကျၢဒီးတံၤသကိးတနီၤ ဒီးက ပကအိၣ်ဒီးတၢ်ရဲၣ်တၢ်ကျဲၤလၢပကမၤပာ်ဖျါန့ၢ်ဆူခိၣ်နၢ် ဒီးပကမၤန့ၢ် ပကမၤသကိးလၢတၢ်ဃူတၢ်ဖိးအပူၤမး, ပှၤလၢအမၤတဘူၣ်ဘၣ်သ့ၣ်တဖၣ်န့ၣ် မ့ၢ်ဆဲးကျၢဒီးယၤန့ၣ် မ့ၢ်ဆဲးကျၢဒီးယၤသ့ ဒီးပကတဲသကိး, ယတဲန့ၣ် တမ့ၢ်ထဲ တမ့ၢ်လၢပှၤလၢအတဘၣ်သးဘၣ်သ့ၣ်တဖၣ်ဘၣ်, ပှၤလၢအဘၣ်သးမ့ၢ်ဂ့ၤ တဘၣ်သးမ့ၢ်ဂ့ၤ သ့ၣ်တဖၣ်, ပှၤလၢအတဘၣ်သးသ့ၣ်တဖၣ်န့ၣ်ဒီး ပတကိးဆူၣ်ဘၣ် ပတမၢဆူၣ်ဘၣ်, ဖဲအဝဲသ့ၣ်အတၢ်ဆၢတဲာ်လီၤ. ပှၤလၢအဘၣ်သး ဒီးအဲၣ်ဒိးထံသဘျ့ကီၢ်သဘျ့ လဲၤလၢထံသဘျ့ကီၢ်သဘျ့သ့ၣ်တဖၣ်န့ၣ် ပမုၢ်လၢ်လၢ ကအိၣ်ဒီးတၢ်တဘ့ၣ်အံၤမး, တၢ်တဘ့ၣ်အံၤမ့ၢ် တၢ်အုၣ်ကီၤဖးဒိၣ်တခါလၢပပှၤကလုာ်အဂီၢ်လီၤ. အဃိန့ၣ်ဒီး ပမုၢ်လၢ်လၢ ခါဆူညါပကအိၣ်ဒီး တၢ်မုၢ်လၢ်ဖီတၢၣ် လၢထံသဘျ့ကီၢ်သဘျ့ ပကအိၣ်ဒီးပထံပကီၢ်, ဖဲအိၣ်လၢပှၤထံပှၤကီၢ်အံၤန့ၣ် ယဲယအိၣ်တမုာ်ဘၣ်, ဘၣ်ဆၣ်သနာ်က့ဒီးယဘၣ်အိၣ်ဆူၣ်အကလီၤ. အဃိန့ၣ်ဒီး တၢ်မုာ်ကတၢၢ်မ့ၢ်ဒၣ် ပထံပကီၢ်ဒီးပတၢ်ခွဲးတၢ်ယာ်ဒီးပကီၢ်သဘျ့လၢပတၢ်လီၢ်တၢ်ကျဲလီၤမး ပှၤကလုာ်န့ၣ်လီၤ. အဃိသတးဒီးပမုၢ်လၢ်လၢ ပပှၤကိးဂၤဒဲး ကအိၣ်ဒီးတၢ်ဆၢတဲာ်လၢအဂ့ၤန့ၣ်လီၤ. အဃိသတးဒီး လၢနံၤဒီးနၣ်ရံၣ်အံၤန့ၣ် ယမုၢ်လၢ်လၢပှၤလၢအမၤဘူၣ်သ့ၣ်တဖၣ် ပှၤလၢအဘၣ်သးသ့ၣ်တဖၣ်န့ၣ် ကဆဲးကျၢဆဲးကျိးဒီးယၤ ဒီးယမံၤန့ၣ်သုကသ့ၣ်ညါအဃိဒီး ယ Facebook သုကသ့ၣ်ညါအဃိန့ၣ်ဒီး သုဆဲးကျၢဆဲးကျိးဒီးယၤ ဒီးပကရဲၣ်ကျဲၤသကိး လၢအဂ့ၤကတၢၢ်န့ၣ်မး မ့ၢ်တၢ်ဒုးသ့ၣ်ညါဘၣ်သု လၢနံၤဒီးနၣ်ရံၣ်အံၤန့ၣ်လီၤ. တၢ်ဘျုးယွၤဆိၣ်ဂ့ၤပပှၤကလုာ် တုၤလၢတၢ်သဘျ့ အိၣ်ဒီးပထံပကီၢ်နီၣ်တယၢ်တဘ့ၣ်ဃီဖီလာ် လၢပပှၤကလုာ်တၢ်သဘျ့အမုၢ်နံၤ ကအိၣ်ဒီးဝဲန့ၣ်လီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲးတက့ၢ်.